လၢအဂ့ၤကိးဒံနီၢ်ဂၤဒဲး တနံၤညါအံၤလၢလါမ့ၤ 18 သီနီၤ, ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်လၢပဝဲကိးဂၤဒဲးဘၣ်သ့ၣ်သ့ၣ်ပသ့ၣ်ညါပာ်စၢၤလံလၢအမ့ၢ်ဝဲဒၣ်ကၠီဒိၣ်အဂ့ၢ်န့ၣ်လီၤ. ကၠီဒိၣ်ဒၣ်ဝဲနီၤ မ့ၢ်ပှၤတဂၤလၢအဒူအဃိဝဲဒၣ်ဒိၣ်မး, ဒီးမ့ၢ်ပှၤတဂၤလၢအအဲၣ်ဝဲဒၣ်ပှၤကလုာ်ဒီးအဲၣ်ဝဲဒၣ်တၢ်ပၢၢ်ဆၢန့ၣ် ပသ့ၣ်ညါဝဲဒၣ်သ့လီၤ. ဒီးလၢလ့က့ၤကီးတၢ်ဒုးလၢအပူၤကွံာ် 4 လါ 5 လါထဲန့ၣ်န့ၣ် အဝဲဒၣ်ဝဲန့ၣ် ဘၣ်ဒိဝဲဒၣ်လၢတၢ်ဒုးအပူၤ, ဒီးဘၣ်ထီၣ်ဝဲဒၣ်တၢ်ဆါဟံၣ်ကူစါယါဘျါအသး, ဘၣ်ဆၣ်ဒီးပထံၣ်ဘၣ်ဝဲဒၣ်လၢအဝဲတၢ်ဘၣ်ဒိန့ၣ် ဘၣ်ဝဲဒၣ်လၢအထူအပျၢ်အဃိသတးန့ၣ် ကူစါယါဘျါသးနာ်က့သ့ၣ် အတဘျါထီၣ်ဘၣ်, တၢ်မုၢ်လၢ်တအိၣ်ဘၣ်အဃိန့ၣ် လၢခံကတၢၢ်တဝဲန့ၣ် အဝဲအသးသမူယူၤထီၣ်ဝဲဒၣ်န့ၣ်လီၤ. မ့ၢ်တၢ်လီၤသးအုးဖးဒိၣ်ညါ, ကၠီဒိၣ်ဝဲအံၤန့ၣ် လီၤဂာ်ဝဲဒၣ်ဒ်သိးဆၣ်တဖျၢၣ်လီၤ. အဃိန့ၣ်နီၤ မ့ၢ်ဝဲဒၣ်ဆၣ်လီၤဆူကွံာ်ဝဲဒၣ်တဖျၢၣ်လၢပကျါန့ၣ်လီၤ. လၢပတၢ်ပၢၢ်ဆၢဝဲအံၤ ပှၤလၢအဒူအဃိဒီးပှၤလၢအအိၣ်ဒီးသွံၣ်လၢအဂီၢ်လၢအအဲၣ်ဝဲဒၣ်ပှၤကလုာ်လီၤမၢ်ကွံာ်န့ၣ် မ့ၢ်တၢ်လီၤမၢ်ဖးဒိၣ်လၢပဝဲကိးဂၤဒဲးအဂီၢ် ဒီးပသးအုးဃုစ့ၢ်ကီးဝဲဒၣ်အဝဲအဟံၣ်ဖိဃီဖိဒၣ်ဝဲနီၤ. ယပာ်လီၤဝဲဒၣ်ယ phone နီၣ်ဂံၢ် 587282563, ပှၤလၢမ့ၢ်သူၣ်အိၣ်သးအိၣ်ဒီးအဲၣ်ဒိးဆှၢဃီၤတၢ်မၤစၢၤလၢအဝဲဟံၣ်ဖိဃီဖိန့ၣ် ဝံသးစူၤသုဆဲးကျၢယၤတက့ၢ်. ယသ့ၣ်ညါဘၣ်ဝဲဒၣ်လၢနီၤ ကၠီဒိၣ်အိၣ်စ့ၢ်ကီးဒီးအဝဲဟံၣ်ဖိဃီဖိလီၤ. တဘျီခါန့ၣ် အဝဲဟဲအိၣ်လၢမဲၢ်ရမိၢ်ဒဲကဝီၤဖဲန့ၣ်က့ဒီး ယအိၣ်ဘၣ်န့ၣ်ဘူးဒီးအီၤလီၤ. ဒီးယတသ့ၣ်ညါဘၣ်တုၤလၢယထံၣ်ဝဲဒၣ်လၢနီၤ အဝဲလၢတၢ်ဒုးတၢ်ယၤန့ၣ် ယထံၣ်ဝဲဒၣ် ယတဲပှၤတဂၤအံၤန့ၣ် ယထံၣ်ဘူးနီၤ. အကဲသးဝဲအိၣ်ဘူးဘၣ်ဒီးပှၤလၢမဲၢ်ရမိၢ်သ့ၣ်ဖိလၢဒဲကဝီၤဖဲန့ၣ်အဃိန့ၣ်နီၤ လီၤသးအုးဒိၣ်မး တၢ်ဒုးတၢ်ယၤဝဲအံၤန့ၣ် သးသမူအါဖျၢၣ်ယူၤထီၣ်ကွံာ် ဒီးမိၢ်အါဂၤမဲာ်ထံလီၤ ဖိအါဂၤမဲာ်ထံလီၤ ဒီးပှၤလၢအအဲၣ်ဘၣ်ဝဲဒၣ်နီၤ သိၣ်ဒူသ့ၣ်တဖၣ်လၢအဘၣ်ဟ့ၣ်လီၤသးသမူသ့ၣ်တဖၣ်အမဲာ်ထံလီၤဝဲဒၣ်အဃိန့ၣ်နီၤ မ့ၢ်တၢ်သးအုးလၢပဂီၢ် ပမ့ၢ်ကွၢ်တၢ်ဒုးတၢ်ယၤလၢ ပဒုးဝဲဒၣ်ခဲအံၤန့ၣ်နီၤ သးသမူအါဖျၢၣ်ယူၤထီၣ်ကွံာ်ဝဲဒၣ် ဒီးသွံၣ်အါမးယွၤလီၤဝဲဒၣ်အဃိန့ၣ် တၢ်သဘျ့ဝဲအံၤန့ၣ် တမ့ၢ်ဝဲဒၣ်တၢ်လၢအပှ့ၤဆံးဘၣ်. တၢ်သဘျ့ဝဲန့ၣ် ပဘၣ်ပှ့ၤဝဲဒၣ်ဒီးတၢ်သွံၣ်တၢ်စီ မ့ၢ်တၢ်လီၤသးအုးဒိၣ်မး. ဒီးပမ့ၢ်ကွၢ်အဘူးကတၢၢ်လၢသ့ၣ်ဘီဘိတၢ်ဒုးစ့ၢ်ကီးန့ၣ် ဒ့ခွါတဂၤအသးနံၣ်ဖိ 22 နံၣ်ဖိလီၤနီၤ အဝဲဟ့ၣ်လီၤကွံာ်စ့ၢ်ကီးအသး တၢ်အဲၣ်တီမုၣ်ဖိဒၣ်ဝဲန့ၣ်နီၤ ပထံၣ်လၢတၢ်ဂီၤနီၤ ဟီၣ်ညါနီၤ အဃိန့ၣ် အသကိးပှၤလၢအအဲၣ်ဘၣ်အီၤအဟံၣ်ဖိဃီဖိအမိၢ်အပၢ်သ့ၣ်တဖၣ်န့ၣ် အသးကဘၣ်ဒိထဲလဲၣ်နီၤ ပဒိသူၣ်ဒိသးဝဲဒ်န့ၣ်အသိးနီၤ ဘိစဲးပျါစ့ၢ်ကီး အဝဲလီၤကွံာ်စ့ၢ်ကီးဝဲဒၣ်လၢသ့ၣ်ဘီဘိတၢ်ဒုးဝဲအံၤ အဃိန့ၣ်နီၤ မ်ပကအိၣ်သ့ၣ်နီၣ်ထီၣ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်လၢ အလဲၤလၢတၢ်မဲာ်ညါသ့ၣ်တဖၣ် ဃ့ဘါထုကဖၣ်လၢအဝဲသ့ၣ်အဂီၢ်တကးဒံးဘၣ်န့ၣ်နီၤ ဖဲလၢပသ့ပဘၣ်န့ၣ် ပကတိစၢၤမၤစၢၤဝဲဒၣ်လၢစုၣ်အတၢ်ဟ့ၣ်ဖိ တမ့ၢ်တၢ်လၢအအါဘၣ်. ဘၣ်မနုၤဃိလဲၣ် သးသမူတဖျၢၣ်န့ၣ် နပှ့ၤက့ၤလၢကျိၣ်စ့တန့ၢ်နီတဘျီဘၣ်. ဘၣ်ဆၣ်ဒီးကမ့ၢ်တၢ်လၢအကဲထီၣ်တၢ်မၤစၢၤတစဲးတမှဲလၢ ဟံၣ်ဖိဃီဖိလၢအအိၣ်လီၤတဲာ်အဂီၢ်န့ၣ် မ့ၢ်တၢ်ဒုးသ့ၣ်ညါန့ၣ်လီၤ. တၢ်ဘျုးကိးဂၤဒဲး. ပတၢ်ပၢၢ်ဆၢကျဲအံၤ ယ့ဒါဝဲနံၣ်သီလၢကယၤ ပကီၢ်ခိၣ်တၢ်ကတိၤအိၣ်ပာ် ပစုကဝဲၤပတဟ့ၣ်ဒုးပှၤ ပထံကီၢ်ပကစၢ်ကပၢၤဂၤ ပလိၣ်သးပတၢ်ခွဲးတၢ်ယာ် ပသမိုင်းပကစၢ်ကကွဲးယၤ ငါသးစ့တဂ့ၤ ပသုးဖိသ့ၣ်ဧၢ အိၣ်နၢပတၢ်ဘျၢယၤ ဒီးသွံၣ်ထံဂီၤဂီၤ တၢ်ဒုးကျိချံခၢၣ်သးန့ၣ်သံနာ်က့ၤ တလိၣ်ဟီၣ်နီတဂၤ ကပၢဒီးသွံၣ်ထံယီၤသး ဒ့ကအိၣ်မးပနီၣ်တယၢ်ဖဲလါ ပကီၢ်ခိၣ်စီၤဘးအူကၠံ အသွံၣ်ထံအိၣ်လၢယလိၤဝးဝး. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး. Bye bye.